ဂီၤနံၤဟါလၢအဂ့ၤ တံၤသကိးခိၣ်နၢ်သရၣ်သမါ ဖိမုၣ်ဖိခွါသူၣ်စၢ်သးဘီၣ် မုၣ်ကမဲဖိဃဲခဲလၢာ်နီၤ, မ်ယွၤဆိၣ်ဂ့ၤသုကိးဂၤဒဲး, ဘၣ်ဒိအီၣ်ဘၣ်ဒိ, မၤစၢၤအီၣ်ဘၣ်ဒိ, မ့ၢ်တမၤနာ်က့အီၣ်ဘၣ်ဒိနီၤ. မုၢ်တဂီၤအံၤ တၢ်လၢယအဲၣ်ဒိးဒုးသ့ၣ်ညါသုမ့ၢ်တၢ်ဂ့ၢ်တခါလၢအမ့ၢ်ဝဲဒၣ် ဖဲမဟါတနံၤနီၤ, အဝဲပသုးခိၣ်ကၠီၣ်သဲး လၢအမ့ၢ်ဝဲဒၣ်လၢ အဝဲ ဟဲက့ၤမၤသကိးဒီး ပပှၤကလုာ်လၢကီၢ်သူလ့ၤပၤလံ, ပတအဲၣ်ဒိးကိးဒီး တၢ်ရၢရၢမံၤတၢ်လီၤမုၢ်တၢ်လီၤဖးဒ့ ပတတဲဘၣ်. သုးခိၣ်ကၠီၣ်သဲးန့ၣ် ဖဲမဟါတနံၤန့ၣ် အပှၤသုးဖိဒီး အဝဲသ့ၣ်ရှဲဝဲ ဝါဃံဖးကၢ်နၢ်တကျါန့ၣ် ဟဲထီၣ်, ဝါဃံဖးကၢ်နၢ်တကျါန့ၣ် အသုးကျိၤတဘိန့ၣ်ဟီန့ၣ် အဝဲဟဲဟံးန့ၢ်ဝဲတၢ်ဘံၣ်တၢ်ဘၢလၢအမ့ၢ်ဝဲဒၣ် ကရင်ပြည်နယ်ကောင်စီဥက္ကဋ္ဌ အဝဲ စီၤမံၤအူ, စီၤမံၤအူ မ့ၢ်ကဟဲထီၣ်ဟံးမၤပိာ်တ့ၢ်ဧါ, မ့ၢ်ကဟဲထီၣ်ဟံးတၢ်မနုၤဧါဒီး ပတတဲဘၣ်. ပကွၢ်လၢ DKBA နာ်က့န့ၣ် ဟံးန့ၢ်အီၤတၢ်ဘံၣ်တၢ်ဘၢက့ၤ, အဃိန့ၣ်ဒီး အဟဲထီၣ်ဒီး ပသုးခိၣ်ကၠီၣ်သဲးဒီး ပှၤရှဲအီၤမ့ၢ်မၤတဘျုးဂၤညါ, အန့ၣ်ဂၤဒီး ယဆိကမိၣ်ဘၣ်ကပာ်လီၤတၢ်ကစီၣ်လံ, ဒီးယဆဲးကျိး သုးခိၣ်ကၠီၣ်သဲးဒီး ယဆဲးကျိးတန့ၢ်ဘၣ်. ဘၣ်မနုၤအဝဲအိၣ်လၢတၢ်ကိးအဃိန့ၣ်ဒီး ပသ့ၣ်ညါလၢတၢ်ကစီၣ်ဒ်ဟးထီၣ် ပှၤပာ်ဖျါတဘျုးခါညါ, ဒီးတၢ်ဘျုးလီၤ. ပထံၣ်ဘၣ်က့ၤပခိၣ်ပနၢ်လၢ တဘျီခါမ့မ့ၢ်ပှၤလၢအလဲၤလၢနပၤဒီး မၤသကိးဘၣ်ဆၣ်နာ်က့ ကနၣ်အမုၢ်တလိၤဒီး ဟဲက့ၤပာ်ဖှိၣ်မၤသကိးဒီး ပကတီၢ် ပကီၢ်သူလ့ၤသုးမုၢ်ဒိၣ်အဃိန့ၣ် ပသးခုလီၤ. DKBA ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ, မ့ၢ်ထံၣ်လိာ်သးလၢယမ့ၢ်ပှၤကညီလီၤ. ယဘ့ၣ်န့ၢ်ပှၤကညီလီၤ, ယကူယကၤပှၤကညီလီၤ, ယကတိၤပှၤကညီကျိာ်, ယသွံၣ်ထံပှၤကညီလီၤ. ဒီးယဘူးယတံၢ်ယဆွေမျိုး ဘၣ်တၢ်မၤအၢမၤနးလၢ ဝါဃံဖးကၢ်နၢ်သ့ၣ်တဖၣ်အံၤ နံၣ်ဆံလါတထိ နံၣ်တကကွဲၢ်လါတကယၤလံအဃိန့ၣ် အဝဲန့ၣ် ပသးတမုာ်လၢၤဘၣ်အဃိန့ၣ်ဒီး လၢတၢ်အဲၣ်ဘၣ်က့ၤပှၤကလုာ် လၢတၢ်သးကညီၤဘၣ်က့ၤပှၤကလုာ်ဒီး ဟဲက့ၤပာ်ဖှိၣ်မၤသကိးဒီး ကီၢ်သူလ့ၤသုးမုၢ်ဒိၣ်လၢအမ့ၢ် KNLA မ့ၢ်ဂ့ၤ KNDO မ့ၢ်ဂ့ၤန့ၣ် ဝဲပသးခုလီၤ ပတူၢ်လိာ်လီၤ. ဟဲက့ၤဒ်အပသးဒ့ခု, ဟဲက့ၤဒ်အပသးဒ့ခု, ဟဲက့ၤခဲလၢာ်ပသးဒ့မုာ်လီၤ. အဃိန့ၣ်ဒီး ပတၢ်မုၢ်လၢ်န့ၣ်မ့ၢ်ဝဲဒၣ် ပကအိၣ်ဒီးပထံပကီၢ်ပသုး, ပကအိၣ်ဒီးပဒိၣ်ပှၢ်, ပအိၣ်ဒီးပသုးမုၢ်သံၣ်ဘိလီၤ. ပတလီကီတၢ်လီၤမုၢ်လီၤဖး အက့က့အခီခီ အကါကါ အက့င့အကါငါ ဒီဒီထီလၢၤဘၣ်. ပလီကီတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်အဲၣ်တၢ်ကွံလၢကီၢ်သူလ့ၤအပူၤလံ. အဃိန့ၣ် ထီဘိန့ၣ် ပတဲလီၤ. ပတဲတၢ်အါတဘျီန့ၣ် ပတဲဆါမဲာ်လီၤပသးက့ၤ တဘျီတခီၣ်န့ၣ် နီၢ်နီၢ်န့ၣ် ပပှၤကလုာ်န့ၣ် တမိၣ်တဲဘၣ်. တၢ်ကစီၣ်တၢ်မနုၤမနုၤန့ၣ် မိၣ်သးတဲဘၣ်. ဘၣ်ဆၣ်နာ်က့န့ၣ် ဆၢကတီၢ်မ့ၢ် ပမ့ၢ်တတဲဒီး ပခိၣ်ပနၢ်လၢအလီၤမုၢ်ပြံပြါမ့ၢ်ဂ့ၤ, ပခိၣ်ပနၢ်လၢအမၤဒုၣ်ဒါတၢ်မၤမ့ၢ်ဂ့ၤ တသ့ၣ်ညါကဒီးဝဲဘၣ်. အဃိန့ၣ် ပဘၣ်တဲလီၤ. အဃိန့ၣ် မုၢ်တဂီၤန့ၣ် ယအဲၣ်ဒိးတဲ ပစံးဘျုးဘၣ်ပသုးခိၣ်ကၠီၣ်သဲး ဒိၣ်မးလၢ နဟံးထီၣ်မူဒါ ဒီးနရှဲဝဲဒၣ်ဝါဃံသ့ၣ်တဖၣ်လၢအဟဲထီၣ်လၢပကီၢ်ပူၤ, ပတလဲၤလၢအကီၢ်ပူၤဘၣ်, ဟဲထီၣ်လၢပကီၢ်ပူၤဒီး နမၤန့ၣ်မ့ၢ်တၢ်ဘၣ်လီၤ. ပဟ့ၣ်ဂံၢ်ဘါနၤလၢပှဲၤလီၤ. ဖိမုၣ်ဖိခွါသူၣ်စၢ်သးဘီၣ်လၢကီၢ်ချၢ ယဆိကမိၣ်လၢ အထံၣ်ဝဲလီၤ, အဒိအဘၣ်လီၤ. ပှၤလၢအမၤတၢ်ဂ့ၤဖဲလဲၣ် ဂၤတဂ့ၤဖဲလဲၣ် ပှၤသ့ၣ်ညါလီၤ. အဃိန့ၣ်န့ၣ် မဟါကစီၤမံၤအူ, စီၤမံၤအူဟဲထီၣ်ဝဲန့ၣ်န့ၣ် အဝဲ အပျဲၢ်န့ၣ် ပကတဲအပျဲၢ်ကျါသး ဟံးတၢ်ဘံၣ်တၢ်ဘၢဒီးသုးခိၣ်ကၠီၣ်သဲးမၤဝဲန့ၣ် ပတဲလၢတၢ်ဘျုးလီၤ. ဒီး နဆိကမိၣ်ဝံၤဖဲန့ၣ်အတဝံၤဘၣ်, ဒီးလၢထံ, sorry, လၢထံလီၢ်ကီၢ်ပူၤလၢတၢ်ကိးတပၤန့ၣ် ပှၤတပျ့ၤကိးမနုၤလီၤ. ပယီၤသုးဝါဃံသ့ၣ်တဖၣ်န့ၣ် ဟးအီထံချီဆၢ ပှၤယါလၢထံချီဆၢဆဲးပူၤ, ဟးကါကျဲခိၣ်ဝဲ ပှၤသဲလီၤ. ဒီးပမ့ၢ်ဘၣ်ကွၢ်မးကလၢ ကယၤကီၢ်န့ၣ် ခံဂၤန့ၣ်လီၤသးဘၣ်ဒိဒိၣ်မး, ပှၤသးစၢ်ဖိခံဂၤန့ၣ်န့ၣ် အဝဲ ဃ့ၢ်ထီၣ်မးနီၤ, ဃ့ၢ်ထီၣ်ဝံၤဘျီဒီး မၤတၢ်တခါခါဘျီဒီးက့ၤလီၤ. က့ၤလီၤဘျီန့ၣ် ပယီၤချုးန့ၢ်အီၤန့ၣ် ပယီၤကၢဘျံးချၢ ပယီၤလူအီၤဒီးမူဒါဆံး ပယီၤဒွဲၣ်သံဝဲန့ၣ်, ပှၢ်နီၤဆိကမိၣ် သုးမီၤစိရိၤမၤသးန့ၣ် နတူၢ်ပှဲၤဧါ ပှၤမိၢ်ပှၢ်ပၢ်တူၢ်ပှဲၤဧါ, မၤသံဝဲန့ၣ် ပသ့ၣ်ညါတၢ်ကစီၣ်န့ၣ် မၤသံလၢမိၢ်ပၢ်မဲာ်ညါလီၤ. မိၢ်ပၢ်ပုၢ်ဝဲၢ်မဲာ်ညါလီၤ. ဒ်သိးပှၤမၤသုတဘူၣ်လၢၤဘၣ်, ထီဒါသုတဘူၣ်န့ၣ် ဝါဃံန့ၣ်မၤတၢ်န့ၣ် သးဆါရၣ်, အဃိန့ၣ်န့ၣ် ပှၤတဒူၣ်အံၤန့ၣ် အမၤအၢမၤသီပှၤန့ၣ် တမ့ၢ်လၢခံဘၣ်နီၤ, မၤအၢမၤသီပှၤန့ၣ် နံၣ်တဆံ, နံၣ်လၢအကထိ လါလၢအကလးလံ. အဃိန့ၣ် ပတူၢ်တကဲလၢၤဘၣ်, ပသးတမုာ်လၢၤဘၣ်, အဃိန့ၣ် ပထီဒါ, ဒီးပထီဒါန့ၣ် တမ့ၢ်အကမၣ်ဘၣ်, မ့ၢ်ဧါ, ပလီကီဒၣ် ကညီတဘၣ်, ပယီၤတဘၣ်, ပယီၤပယီၤအိၣ်လၢအလီၢ်, ပှၤကညီပှၤကညီအိၣ်လၢအလီၢ်န့ၣ် အဝံၤလီၤ. တၢ်အ့ၣ်လိာ်ဆိးက့တအိၣ်ဘၣ်, တၢ်ဒုးတၢ်ယၤတအိၣ်ဘၣ်, တၢ်မၤသံမၤဝီတအိၣ်ဘၣ်. အဝဲန့ၣ်ပနၢ်ပၢၢ်ရှဲရှဲလီၤ, ပအီၣ်မ့ၤဝဲထံပနၢ်ပၢၢ်လီၤ. အဃိန့ၣ် ခဲအံၤယကပာ်လီၤဝဲဒၣ်ဒီပုၢ်ဒီဝဲၢ်လၢ အဝဲထံလီၢ်ကီၢ်ပူၤ တၢ်ကစီၣ်လၢကိၢ်ကိၢ်သွဲသွဲလၢ လါအီးကထိဘၢၣ် 1 သီအံၤ, ဒီးသုကနၣ်ဒီးဟ့ၣ်ဂံၢ်ဘါအီၤ, subscribe အီၤ, ဒီး share, ဒီးယဆၢမုၢ်လၢ်လၢတံၤဖိသကိးဖိသ့ၣ်တဖၣ် subscribe အါထီၣ်, ဘၣ်မနုၤလဲၣ် ကျိာ်ဖိစ့ဖိမ့ၢ်န့ၢ်ဘၣ်ဖုတပှံၤတဝးန့ၣ် မ့ၢ်ဒၣ်ပှၤလၢထံလီၢ်ကီၢ်ပူၤအဂီၢ်လီၤန့ၣ် ယအဲၣ်ဒိးတဲကန့ၣ်လီၤ. အဃိန့ၣ် လၢန subscribe မ့ၢ်ဂ့ၤ, န share မ့ၢ်ဂ့ၤ, နဟ့ၣ် thumbs up မ့ၢ်ဂ့ၤ, န comment မ့ၢ်ဂ့ၤန့ၣ် ကဲဘျုးဒိၣ်မးလၢပပှၤကလုာ်လၢထံလီၢ်ကီၢ်ပူၤအဂီၢ်လီၤ. တၢ်ဘျုးတၢ်ဖှိၣ်လၢအန့ၣ်န့ၣ် ယတဲသုလံ, ကမ့ၢ်ဒၣ်ပထံပလီၢ်ကီၢ်ပူၤသ့ၣ်တဖၣ်အဂီၢ်လီၤ. တၢ်ဘျုးလၢဆိၣ်ဂ့ၤသုကိးဂၤဒဲး. တဲန့ၢ်သုတၢ်ကစီၣ်လၢကီၢ်ပယီၤ October လါထီၣ် 1 သီနီၤ ဂီၤခီ 7 နၣ်ရံၣ်, တၢ်ကဲထီၣ်အသးလၢ စစ်ကိုင်းတိုင်း တဲဝဲဒၣ်လၢ ကျွန်းလှမြို့နယ် ဖဲန့ၣ်န့ၣ် အုပ်ချုပ်ရေးမှူးရူအကပၤ လၢဖးထံဆၣ်န့ၣ် မ့ၣ်ပိၢ်ပိၢ်ဒီးနီၤ, မ့ၣ်ပိၢ်ပိၢ်ဒီးဒီး သုးမီၤစိရိၤအသုးခိၣ် အမံၤဝဲ အမံၤမ့ၢ်ဝဲ ဗိုလ်မှူးဝင်းနိုင်ထွေး အဝဲဒၣ်တဂၤယဲ ဒီးဖဲန့ၣ် အဝဲသ့ၣ် မၤတၢ်ဒ်သိးသိးနီၤ, မၤတၢ်ဒ်သိးသိး အသကိးသၢဂၤသံဖဲန့ၣ်တဘျီဃီလီၤနီၤ. သံဖဲန့ၣ်တဘျီဃီ ဘၣ်ဒိခံဂၤနီၤ, ဘၣ်ဒိခံဂၤန့ၣ်န့ၣ် အဝဲ ဘၣ်ဒိနးတကျံၤလီၤနီၤ. ဒီး ပှၤဘၣ်ဒိန့ၣ် ပှၤဘၣ်ဒိသ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ် ဖဲ အုပ်ချုပ်ရေးမှူး ဒီး ရာအိမ်မှူး ဒီး အုပ်ချုပ်ရေးမှူးအသကိးနီၤ, ဒီး ဗိုလ်မှူးဝင်းနိုင်ထွေးတဂၤနီၤ, ခဲလၢာ်ခဲဆ့ ယဲၢ်ဂၤနီၤ, သံဝဲ ဖဲန့ၣ်တဘျီဃီ သၢဂၤ ထီၣ်တၢ်ဆါဟံၣ် 10 ဂၤ ပနၢ်ဟူတၢ်ကစီၣ်ဖဲန့ၣ်နီၤ. လီၢ်ခံတခါန့ၣ်န့ၣ် မ့ၢ်ဝဲလၢ စစ်ကိုင်းတိုင်း မုံရွာအဝေး ကိးဝဲလၢ ဇလုပ်အဝိုင်း, ဇလုပ်အဝိုင်းဖဲန့ၣ်န့ၣ် ပှၤသုးမီၤစိရိၤ မၤအိးထီၣ်ဝဲဒၣ် စစ်ဆေးရေးဂိတ် ဖဲန့ၣ်န့ၣ် September လါ 1 သီ ဂီၤခီ 8 နၣ်ရံၣ် မ့ၣ်ပိၢ်ပိၢ်ဒီးဖဲန့ၣ်နီၤ. မ့ၣ်ပိၢ်ပိၢ်ဒီးန့ၣ် အဝဲ ယဲသံဝဲဒၣ် 10 ဂၤလီၤနီၤ. အယဲသံဝဲဒၣ် 10 ဂၤ, မ့ၣ်ပိၢ်ပိၢ်ဒီးပှၤမၤတၢ်မ့ၢ်ဝဲဒၣ် မုံရွာ သဘွိုင်းအဖွဲ့ ဒီး မုံရွာ UG အဖွဲ့နီၤ. အဝဲခံဖွဲ့န့ၣ်န့ၣ် ဖီၣ်လီၤအစုဒီး မၤပိၢ်ဝဲမ့ၣ်ပိၢ်န့ၣ် ပနၢ်ဟူတၢ်ကစီၣ်ဝဲဖဲန့ၣ်လီၤ. တၢ်ကစီၣ်အဝဲတခါမ့ၢ်ဝဲဒၣ် တၢ်ကဲထီၣ်အသးလၢ စစ်ကိုင်းတိုင်း ပုလဲမြို့နယ်နီၤ, ပုလဲမြို့နယ် တဲဝဲဒၣ်လၢ ပုလဲဂန့်ဂေါကား ကျဲမုၢ်ခိၣ်ဖီခိၣ်နီၤ. သုးမီၤစိရိၤဟဲလီၤဒီးအကါနီၤ, ဟဲလီၤဒီးအကါအခါန့ၣ်န့ၣ် ပုလဲ PDF ဖိသၣ်တဖၣ် ဆှၢဝဲဒၣ်မ့ၣ်ပိၢ်နီၤ, ဆှၢဝဲမ့ၣ်ပိၢ်ဒီးဒုးဝဲဒီး ဒုးဝဲန့ၣ်န့ၣ် သုးမီၤစိရိၤအပှၤသံအဂၤ 10 ဒီး ဘၣ်ဒိဝဲဖးအါကံန့ၣ်လီၤ. ဆှၢဝဲမ့ၣ်ပိၢ်လၢ September လါအသီ 30 ဂီၤခီနီၤ, မဆါ October လါ 1 သီန့ၣ်န့ၣ် အဝဲက့ၤထုးထီၣ်တၢ်ကစီၣ်, တၢ်ကစီၣ် ပှၤမၤတၢ်မ့ၢ်ဝဲဒၣ် PDF ဘိၣ်နဂါ အဝဲ ဦးဆောင်တဲ့အဖွဲ့နီၤ, ဦးဆောင်ဝဲအဖွဲ့န့ၣ်န့ၣ် ဆှၢဝဲမ့ၣ်ပိၢ်ဖဲန့ၣ်လီၤ. ပနၢ်ဟူတၢ်ကစီၣ်နီၤ. လီၢ်ခံတခါန့ၣ်န့ၣ် လၢ စစ်ကိုင်းတိုင်း ခင်ဦးမြို့နယ် တဲဝဲဒၣ်လၢ ပျဉ်တောင်သဝီ, ပျဉ်တောင်သဝီန့ၣ်န့ၣ် သုးမီၤစိရိၤအပှၤသ့ၣ်တဖၣ်ဟဲလီၤဝဲဒၣ်လၢ October လါ 1 သီနီၤ, မဆါအံၤနီၤ, ဂီၤခီ 4 နၣ်ရံၣ် 30 မံးနံး ဟဲလီၤဝဲဒၣ်ဟးခးတၢ်နီၤ, ဟးခးဝံၤဝီၤဒၣ်န့ၣ်န့ၣ် ဖိသၣ်ယဲၢ်နံၣ်ဖိတဂၤ အမံၤလၢ မမျိုးသန္တာလှိုင် ဒီးတဂၤ, ဒီးဝံၤဒီး ကိုထွန်းစည်, ကိုအောင်ဦး, ကိုပုချို, ဒေါ်ပုနီၤ, ရွာသားခဲလၢာ်ခဲဆ့ သံခးသံဝဲယဲၢ်ဂၤနီၤ, ခးသံဝဲယဲၢ်ဂၤလီၤ. မမျိုးသန္တာလှိုင်န့ၣ် အဝဲအပၢ်အမံၤမ့ၢ်ဝဲဒၣ်လၢ ဦးမျိုးနိုင်, အဝဲန့ၣ်သုးဖိတဂၤလီၤ. သုးဖိတဂၤ အဝဲဒီဖိမိၢ်ခံဂၤန့ၣ်န့ၣ် အဝဲန့ၣ် ဟဲအိၣ်လၢသဝီ, အမိၢ်န့ၣ်န့ၣ်မ့ၢ်ဝဲဒၣ် ပျဉ်တောင်သဝီ, သဝီဖဲန့ၣ် အဝဲဟဲဟးဝဲဖဲန့ၣ်အခါန့ၣ်န့ၣ် သုးမီၤစိရိၤအပှၤဟဲလီၤဒီး ဟးခးဝံၤဝီၤဒၣ်အခါန့ၣ် အဖိမုၣ်, သုးဖိအဖိမုၣ်အမံၤလၢ မမျိုးသန္တာလှိုင် အဝဲဘၣ်ဒိသံန့ၣ်လီၤ. သုးမီၤစိရိၤအပှၤသ့ၣ်တဖၣ်န့ၣ် နၢ်ဟူဝဲဒၣ်လၢ ပျဉ်တောင်သဝီန့ၣ်န့ၣ် PDF အတၢ်လီၢ်တၢ်ကျဲအိၣ် နၢ်ဟူဝဲဒ်န့ၣ်အဃိသတးနီၤ, ဒလၣ် ပှၤလဲၤတၢၢ်တၢ်အိၣ်အဃိသတးန့ၣ်န့ၣ် အဝဲသ့ၣ်နၢ်ဟူဒီးဟဲလီၤဝဲလီၤ. ဟဲလီၤဝဲဒီးခးဝံၤဝီၤဒၣ်နီၤ, ခးဝံၤဝီၤဒၣ် ရွာလၢရွာကိးညါပူၤ ပှၤသံယဲၢ်ဂၤနီၤ, ဝံၤဒီး လၢ ကိုအောင်သူအရှိန် န့ၣ်န့ၣ် ဒွဲၣ်အူဝဲနီၤ, ဒွဲၣ်အူဝဲ လၢသဝီ အသဝီအခဲလၢာ်န့ၣ်နီၤ အကမံၤမ့ၢ်ဝဲလၢ ကိုဇော်မင်းဦး အဟံၣ်, အဟံၣ်န့ၣ် မတဲလဲအိၣ်ဖးအါကံလီၤ. အဝဲမတဲလဲတဆၢန့ၣ်န့ၣ် ခးသံဝဲခဲလၢာ်နီၤနီၤ. ဖဲရွာကိညါအူန့ၣ်န့ၣ် ရွာသားတဆၢတဲဝဲဒၣ်လၢ PDF တၢ်လီၢ်တၢ်ကျဲတအိၣ်ဘၣ်, ဖဲန့ၣ်ရွာကိညါတအိၣ်ဘၣ်နီၤ. ဒလၣ်န့ၣ် အဝဲသ့ၣ်လဲၤတၢၢ်ဒၣ်အဃိသတးန့ၣ်န့ၣ် ဝဲဟဲလီၤမၤသဝီဖိဒီး သဝီဖိဒီးဘၣ်ဒိနီၤ. ပနၢ်ဟူတၢ်ကစီၣ်န့ၣ်လီၤ. ဝၤဒိကနၣ်တၢ်ဖိခဲလၢာ် တၢ်ဘျုး.